ဒီပုၢ်ဒီဝဲၢ် မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိ ယပှၤကလုာ်ခဲလၢာ်, တချုးလၢယဟ့ၣ်ထီၣ်ယတၢ်ထံၣ် ယတၢ်ဆိကမိၣ် ယတၢ်ပဲာ်ထံနီၤဖး ဒီးယတၢ်ဟ့ၣ်ဂံၢ်ဘါဒံးဘၣ် ယပှၤကလုာ်ဒံးဘၣ်ဒီး အဆိန့ၣ် ယဆၢဂ့ၤဆၢဝါဘၣ်ယပှၤကလုာ် လၢကဘ့ၣ်မုာ်သးဖှံ ကနၢၤဒုၣ်နၢၤဒါ ကပူၤဖျဲးဒီးတၢ်ခိၣ်ကစူနၤအံၤ, တၢ်လၢယပှၤကလုာ်တူၢ်ဝဲတန့ၢ်ခီၣ်ဝဲတသ့ လဲၤခီဖျိဝဲတန့ၢ်တလီၤသ့ၣ်တဖၣ်န့ၣ်ဒီး ထူဒိၣ်ယွၤဒိၣ် ကအံးထွဲကွၢ်ထွဲဘၣ်ယပှၤကလုာ်ဒိၣ်ပှၤလၢအဆံးကတၢၢ်တဂၤ, ဒီးကပူၤဖျဲးဒီးတၢ်ခိၣ်ကစူနၤအံၤ တၢ်မ့ၢ်ပျ့ၤသတးလၢတူၢ်သ့ခီၣ်တဘၣ်သ့ၣ်တဖၣ် ထူဒိၣ်ယွၤဒိၣ်ကမၤစၢၤဘၣ်ယပှၤကလုာ်, ဒ်ယပှၤကလုာ်ဆၢန့ၢ်တံၢ်သးသိး တၢ်တံၢ်တၢ်တီ ကမၤလၢမၤပှဲၤန့ၢ်ဘၣ်ယပှၤကလုာ် ယပှၤကညီန့ၣ်မ့ၢ် တံသုးက့ယဲၢ်အတၢ်ဆၢဂ့ၤဒီးဆၢမုၢ်လၢ်, ဒီးဆၢထံၣ်ဒီးဆၢနၢ်ဟူလၢပပှၤကလုာ်အသိးအကျါန့ၣ်လီၤ. ဒီးတနံၤညါအံၤန့ၣ် တံသုးက့ယဲၢ်ကအဲၣ်ဒိးတဲတၢ် နီၣ်ဂံၢ်တၢတခါ, နီၣ်ဂံၢ်တၢတခါန့ၣ် တံသုးက့ယဲၢ်ကအဲၣ်ဒိးတဲဒ်လဲၣ်န့ၣ် ကအဲၣ်ဒိးစံးယဲဒ်အံၤလီၤ. မုၢ်မဆါတနံၤအံၤန့ၣ် ပထံၣ်ဘၣ်လၢ တၢ်မၤအသးဒီးပပှၤကလုာ်မုၢ်မဆါတနံၤ ပမ့ၢ်က့ၤကွၢ်လၢမဲာ်ကနၣ်လၢနၤန့ၣ် တဘျီတခီၣ်န့ၣ် ကဲထီၣ်တၢ်သူၣ်လီၤဘှံးသးလီၤတီၤ ဒီးတၢ်သူၣ်ဘၣ်ဒိသးဘၣ်ဒိအိၣ်ဝဲ, ဘၣ်မနုၤဃိသးလဲၣ်ဒ်အပူၤကွံာ်ယတဲလံ. တဘျီဘျီပတဲလၢပအဲၣ်ပပှၤကလုာ်, ပတၢ်ဟူးတၢ်ဂဲၤ ပတၢ်ဖံးတၢ်မၤ ပတၢ်ပီးတၢ်တဲန့ၣ် မၤဘၣ်ဒိဆါက့ၤပကလုာ်ဒၣ်ဝဲလီၤ. အဃိသတးန့ၣ်ဒီး ယဃ့ကညးဘၣ်လၢပဝဲကိးဂၤဒဲး ပတလၢတပှဲၤနီတဂၤဘၣ်. ဘၣ်ဆၣ်နာ်က့ဒီး တၢ်စံးတၢ်ကတိၤန့ၣ်မ့ၢ်တၢ်လၢအရ့ဒိၣ်လီၤ လၢပတၢ်အိၣ်မူအိၣ်ဂ့ၤအဂီၢ်, ဒီးတၢ်လၢပကတဲပှၤတဂၤန့ၣ်ဒီး ပကဒိသူၣ်ဒိသးသကိးအီၤမ့ၢ် ပှၤမ့ၢ်တဲဘၣ်ယၤ ယတူၢ်ကသ့ဧါ, ဒီးယမ့ၢ်တဲဘၣ်ပှၤတဂၤန့ၣ်ဒီး ပှၤဂၤတူၢ်ဝဲကသ့ဧါ. အဃိသတးပှၤသးပှၢ်တဲဝဲဒၣ်လၢလုၢ်လၢထးဝဲဒၣ် နမ့ၢ်အဲၣ်ယၤန့ၣ် ဖျ့ယၤလၢနီၣ်ဖျ့ ဝဲယၤလၢထံကၠီၣ်လၢဆ့နီၤ. အဃိသတးန့ၣ်ဒီး ထးဝဲန့ၣ် အခီပညီစံးတၢ်န့ၣ် တၢ်လၢ ပှၤတဂၤန့ၣ် တၢ်လၢနီၣ်ဖျ့န့ၣ် နဖျ့ပှၤကညီဝံၤန့ၣ် အမ့ၢ်ဆါန့ၣ်ဆါအသီခါလီၤဒီး လီၤမၢ်ကွံာ်ဝဲ. မ့မ့ၢ်လၢတၢ်စံးတၢ်ကတိၤန့ၣ် အလီၤမၢ်ဝဲတသ့ဘၣ်. အဃိသတးန့ၣ်ဒီး ပှၤသးပှၢ်တဲဒၣ် တၢ်ကတိၤန့ၣ် ဘၣ်ပှၤနာ်န့ၣ်လီၤပှၤသး. အဃိသတးန့ၣ်ဒီး ဒ်သိးသုတကဲထီၣ်တၢ်လီၤမုၢ်လီၤဖးအါထီၣ် တၢ်ပာ်ဒံးပာ်ကမၣ်လိာ်သးအါထီၣ်န့ၣ်ဒီး ပဝဲပစံးတၢ်ကတိၤတၢ်တဂၤဒီးတဂၤန့ၣ် ပကဒိသူၣ်ဒိသးသကိးအီၤ, ဒီးပကပာ်သူၣ်ပာ်သးသကိးအီၤ. ပသုတဆိကမိၣ်လၢပနၢ်ဟူတၢ ပတဲတၢ ပနၢ်ဟူတၢ ပကိးတၢန့ၣ်ဒီး တဘျီတခီၣ်မ့ၢ်တကဲထီၣ်တၢ်မ့ၢ်တၢ်တီန့ၣ် ကဲထီၣ်က့ၤတၢ်လီၤဆှးမဲာ် ဒီးတၢ်လီၤဆံးလီၤစှၤလၢပပှၤကလုာ်အကျါ, ဒီးလၢပတၢ်ပညိၣ်တၢ်ကွၢ်စိန့ၣ်ဒီး ပကတုၤအဂီၢ်န့ၣ် ကဲထီၣ်တၢ်ကီတၢ်ခဲ. ဒ်သိးသုတကဲထီၣ်တၢ်ကီတၢ်ခဲလၢပပှၤကလုာ်အဂီၢ်န့ၣ်ဒီး တၢ်စံးတၢ်ကတိၤန့ၣ် ပဘၣ်ပလီၢ်သကိးသး, အဃိသတးပဘၣ်လီၢ်သကိးသးန့ၣ် မ့ၢ်ဝဲဒၣ်ယၤတဂၤယတၢ်ကွၢ် ယတၢ်ကနၣ်ဒီးယတၢ်ပဲာ်ထံနီၤဖး မ့ၢ်အကမၣ်ဘၣ်ဒီးပတီၢ်တဘၣ်ဘၣ်. ဒီးမ့ၢ်ကမၣ်ဟီဒီးပဃ့ဝံသးစူၤ လၢပဒီပုၢ်ဝဲၢ်တဂၤဘၣ်တဂၤ ကပျၢ်ဘၣ်ပတၢ်ဂံၢ်စၢ်ဘါစၢ်ဒ်န့ၣ်အသိး ယဒုးအိၣ်ထီၣ် YouTube န့ၣ် တမ့ၢ်လၢယပံးအ comment ဘၣ်. ဒီးဒီပုၢ်ဒီဝဲၢ်တဂၤဂၤဟဲဟ့ၣ်ထီၣ်ယၤ တၢ်စံးတၢ်ကတိၤတၢ် comment န့ၣ် ယတူၢ်လိာ်သ့လီၤ. တဂၤဒီးတဂၤတၢ်ထံၣ်တၢ်ဆိကမိၣ်န့ၣ်ဒီး ပှၤကိးဂၤဒဲးအိၣ်ဒီးတၢ်ခွဲးတၢ်ယာ်လၢကဘၣ်စံးဘၣ်ကတိၤလီၤ. နာ်က့ဒီး တၢ်စံးတၢ်ကတိၤန့ၣ် အရ့ဒိၣ်ဒ်လၢ ပမ့ၢ်အိၣ်ဒီးတၢ်ခွဲးတၢ်ယာ်န့ၣ် ပဘၣ်သ့ၣ်ညါပှၤဂၤခွဲးယာ်ယံၤလီၤ. ပသ့ၣ်ညါထဲပတၢ်ခွဲးတၢ်ယာ်ဘျီဒီး ပမၤကမၣ်က့ၤပှၤဂၤခွဲးယာ်သ့ဝဲ, ပကဆိကမိၣ်သကိးက့ၤတၢ်ဂ့ၢ်ဝဲန့ၣ် ဒီးလၢ ခံထံၣ်တထံၣ်န့ၣ် ယအဲၣ်ဒိးတဲအံၤ တမ့ၢ်လၢယဒီပုၢ်ဝဲၢ်တဂၤဟ့ၣ်ယၤလၢတၢ် comment ဒီး ယပျးကဒါန့ၢ်က့ၤအီၤတၢ်စံးတၢ်ကတိၤတမ့ၢ်ဘၣ်, အတၢ်ဘၣ်လီၤ. တၢ်လၢပှၤကညီန့ၣ်ဒီးတၢ်ထံၣ်တဂၤန့ၣ် တဒ်သိး မ့ၢ်ဟိထီၣ်န့ၣ် သူဝဲဒၣ်လၢ ကီၢ်ချၢ ကီၢ်ချၢအိၣ်ယူၤ ဒီး ကီၢ်ချၢအူထီၣ်ကီၢ်ဒီးမ့ၢ်တၢ်ပှၤအါဂၤ, ပှၤအါဂၤဒုးကတဲဝဲကအိၣ်ဒီး အမုာ်အိၣ်တမုာ်အိၣ်ဒီး ဒ်သိးပှၤသးပှၢ်တဲကိာ်ပူၤအါဆူဒီးနၢမူအိၣ်တနၢမူအိၣ်လီၤ. ဒ်လဲၣ်ဒ်လဲၣ်ဂ့ၤဟီဒီး မ့ၢ်တၢ်ဂ့ၤလီၤ. လၢဟ့ၣ်ထီၣ်သကိးတၢ်ထံၣ်န့ၣ် ယဆၢဂ့ၤဆၢဝါဘၣ် အဒိၣ်အါန့ၣ် ယဆၢဂ့ၤဆၢဝါဘၣ် ယဒီပုၢ်ဒီဝဲၢ်လၢအကွၢ်ယတၢ်ဟ့ၣ်ဂံၢ်ဟ့ၣ်ဘါမ့ၢ်ဂ့ၤ, တၢ်ဟ့ၣ်ထီၣ်ယတၢ်ထံၣ်မ့ၢ်ဂ့ၤ, တၢ်တဲမ့ၢ်ဂ့ၤဒီး ပာ်ဖျါန့ၢ်က့ၤယၤအတၢ်ထံၣ်န့ၣ် တၢ်ဘျုးဒိၣ်မး. ယဆၢဂ့ၤဆၢဝါစုဖိလၢအဆီၣ်လီၤဝဲဒၣ် အဟ့ၣ် comment တၢ်သ့ၣ်တဖၣ်ကိးဂၤဒဲး, ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ အဟံၣ်ဖိဃီဖိကမၤမုာ်အီၣ်ဝံၣ် ဟံၣ်ဖိဃီဖိကပူၤဖျဲးဒီးတၢ်ခိၣ်ကၠူနၢ်အံၤတၢ်မဲာ်ပျ့ၤသွဲး, ဒီးတၢ်ဖံးတၢ်မၤ ကအီၣ်ဘၣ်အီဘၣ်ဝဲ ယွၤကဆိၣ်ဂ့ၤဘၣ်အီၤ အတၢ်အိၣ်တၢ်ဆိး ယွၤကဆိၣ်ဂ့ၤဘၣ်စုလၢမၤတၢ်, ဒီးယွၤကဆှၢအီၤခီၣ်လၢအထွဲဝဲ, ကဘၣ်ဘျုးဘၣ်ဖှိၣ်လၢ အတၢ်အိၣ်မူဒီတစိၤဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိ တစိၤဘၣ်တစိၤတုၤလၢတၢ်လၢတၢ်ပှဲၤန့ၣ် ယဆၢဂ့ၤဆၢဝါဘၣ်ယဒီပုၢ်ဒီဝဲၢ်လၢ comment တၢ်ဖိသ့ၣ်တဖၣ်ကိးဂၤဒဲးလီၤ. မ့ၢ်တၢ်ဘျုးလီၤ. Comment အဒ်လဲၣ်ဒ်လဲၣ်ဂ့ၤန့ၣ် ပစံးဘျုးဘၣ်သုလီၤ. ဘၣ်မနုၤလဲၣ်န့ၣ်ဒီး သုဟ့ၣ်ထီၣ်သုတၢ်ထံၣ် တမ့ၢ်တၢ်ကမၣ်ဘၣ်. ဒီးလၢနတဲလၢ ကီၢ်ချၢအိၣ်ယူၤန့ၣ်အမ့ၢ်လီၤ. အဝဲန့ၣ်ယတူၢ်လိာ်စ့ၢ်ကီး 100% လီၤ. ဘၣ်မနုၤလဲၣ် ပှၤတနီၤနီၤန့ၣ်ဒီး မ့ၢ်တဲတၢ်တထံၣ်န့ၣ် အိၣ်ထဲအတၢ်ဘၣ်လီၤ. ပကဘၣ်နာ်အတၢ်ဒီးကနၣ်ပှၤတၢ်တသ့ဘၣ်. ဒ်န့ၣ်အိၣ်ဝဲ အဃိသတးဒီး ယဒီပုၢ်ဝဲၢ်တဂၤ မ့ၢ်လိၤလၢတံၢ် အလိၤလၢညါ အလိၤလၢကၠီ ပတသ့ၣ်ညါဘၣ်. ဘၣ်မနုၤလဲၣ်ဒီး လၢတၢ် comment အဖီခိၣ်န့ၣ် ပတသ့ၣ်ညါအနီၢ်ကစၢ်ဘၣ်ဒီး ပအဲၣ်ဒိးဆၢဂ့ၤဆၢဝါအီၤလၢ နတၢ်တဲန့ၣ်ဘၣ်လီၤ 100% လီၤ. ပမ့ၢ်တဲ 100% လဲၣ် တၢ်ပှၤအါဂၤန့ၣ်တဲတၢ်အါမံၤ, တနီၤဒီးဆိၣ်တၢ်ထုတၢ် တဖှံမဲာ်တဖှံနါ ဒ်သိးလၢအသ့ခဲလၢာ်ဘၣ်ခဲလၢာ် နာ်က့န့ၣ် တဘျီတခီၣ်ပှၤသးပှၢ်တဲ တၢ်တဲန့ၣ် ပတဲအီၤညီလီၤ ပမၤထွဲအီၤန့ၣ်ကီဒိၣ်မး, တၢ်ဟီၣ်န့ၣ် ပဟီၣ်ညီ ပသးတကုာ်အီၤန့ၣ်ကီ, တဘျီတခီၣ်န့ၣ် တကဲဘၣ်သုနာ်က့ တဲဝဲတထံၣ်လီၤဂာ် ကဲဘၣ်သုတဒုးဘၣ်တၢ် နာ်က့တဲတထံၣ်လီၤဂာ်ဒုးဘၣ်တၢ်ယါဘၣ်တၢ် နာ်က့ဒီး တၢ်ခဲလၢာ်ခဲဆ့န့ၣ်ဒီး ပမ့ၢ်သ့ခဲလၢာ် ပဘၣ်ခဲလၢာ်ဘၣ်ဆၣ်နာ်က့ မ့ၢ်တဂၤလီၤဒ်န့ၣ် အဝဲန့ၣ်တမ့ၢ်တၢ်ညီဘၣ်. ဘၣ်မ့ၢ်လီၤပှၤအါဂၤ ဒီးစုဖိအါခီ မဲာ်ဖိအါတိၢ်အတၢ်ထံၣ် ထးခိၣ်အါဆိ တၢ်ဟ့ၣ်ဂံၢ်ဘါ တၢ်ဟ့ၣ်ဂံၢ်ဘါ တၢ်ဟံးထီၣ်စၢၤဖီၣ်ထီၣ်စၢၤဒ်မ့ၢ်တၢ်ရ့ဒိၣ်လီၤ. သုတမ့ၢ်လၢ ယၤခဲလၢာ်နၤနီတကဲး သုတကျိးဘၣ် ယၤယကျိး သုတနၢ်ပၢၢ်ဘၣ် ယနၢ်ပၢၢ် တၢ်ဝဲန့ၣ်တမ့ၢ်တၢ်လၢအလဲၤထီၣ်လဲၤထီကျဲဘၣ်ဒီး တမ့ၢ်စ့ၢ်ကီးတၢ်လၢ အကမၤလၢပှဲၤပှဲၤညီတၢ်ပညိၣ် ပပှၤကလုာ်တၢ်ပညိၣ်တၢ်ကွၢ်စိဘၣ်. တၢ်ကမၤလၢပှဲၤပှဲၤ ပပှၤကလုာ်တၢ်ပညိၣ်တၢ်ကွၢ်စိန့ၣ် ပတဘၣ်အိၣ်ထံၣ်အံးထံၣ်ဆံးလိာ်သးဘၣ်. ဒီးပမ့ၢ်ထံၣ်လၢပှၤတဂၤအတၢ်ကမၣ်ဒီး ပကဘၣ်တဲသကိးလၢအကျိာ်ဘၣ်ကျဲဘၣ်. ဒီးတၢ်လၢတၢ်တဲလၢ social media ကလံၤကျါန့ၣ် တမ့ၢ်စ့ၢ်ကီးတၢ်လၢ အမၤလၢပှဲၤထီၣ် ပတၢ်မိၣ်န့ၢ်သးလီဘၣ်. ပမ့ၢ်တဲလၢတၢ်ကတိၤလၢ တပှဲၤပီပူၤဘၣ် ဒ်သိးလၢပတဲခဲန့ၣ် တပှဲၤပီပူၤဘၣ်. တၢ်လၢအလဲၤထီၣ်ပှဲၤထီၣ်န့ၣ် အဂ့ၤဒိၣ်ကတၢၢ်လၢ ပပှၤကလုာ်လၢတၢ်ထံၣ်တလီၤပလိာ် တၢ်ဆိကမိၣ်တလီၤပလိာ် ဒီးတၢ်ဝ့ၢ်ဖးသိသးတလီၤပလိာ် မ့ၢ်သ့န့ၣ် ကဘၣ်ထံၣ်လိာ်သးလၢ ရူလၢတ့လၢစီၢ်နီၤခိၣ်ဒီး ကဘၣ်တဲာ်ပီၣ်သကိး ဒီးဟံးထီၣ်သကိးတၢ်ထံၣ်ဒီး ဃုကျဲဃုပူၤဃုမူဃုသကိးဒီး ဟ့ၣ်ဂံၢ်ဟ့ၣ်ဘါသကိး ဖဲဟ့ၣ်ဂံၢ်ဘါသ့ မၤစၢၤဖဲမၤစၢၤသ့န့ၣ် ကမ့ၢ်တၢ်ဂ့ၤလၢပပှၤကလုာ်အဂီၢ်. မ့မ့ၢ်လၢ social media ဒ်သိးဝဲပတဲနၤတဲယၤတဲခဲဒ်န့ၣ် ယတဲနၤ အတပှဲၤပီဘၣ် ဒ်သိးပှၤသးပှၢ်တဲ ပပဲာ်ဃဲးလၢထံကျိဝဲဒၣ်ကျိဖျါဝဲတန့ၢ်ဘၣ်. ဒီး တမ့ၢ်တၢ်လၢအလဲၤထီၣ်လဲၤထီဘၣ်. နာ်က့ဒီး ပတဂၤဒီးတဂၤ ပကဘၣ်ဆိကမိၣ်သကိးက့ၤလၢပတၢ်ပီးတၢ်တဲ, ပတၢ်ဟ့ၣ်ဂံၢ်ဘါန့ၣ်ဒီး သုတမ့ၢ်ကီးလၢ ဆီၣ်တခီပၤ နံၣ်တခီပၤတၢ် တဲတခီပၤတၢ်တဂ့ၤ. အဃိပကဘၣ်ဆိကမိၣ်သကိးက့ၤ ပမ့ၢ်ပှၤအရ့ဒိၣ်, ပကဲထံဖိကီၢ်ဖိအရ့ဒိၣ်, ပသုးမုၢ်သံၣ်ဘိအရ့ဒိၣ်, ပခိၣ်ပနၢ်အရ့ဒိၣ်, ပမ့ၢ်သိၣ်လိာ်ဆီလိာ်သးန့ၣ်ဒီး သုတ ဆိၣ်လိာ်ထူလိာ်သး, သုတအီၣ်မဲာ်အီနါလၢ သ့ခဲလၢာ်ဘၣ်ခဲလၢာ်တဂ့ၤ. တၢ်သ့ၣ်တဖၣ်န့ၣ် တမ့ၢ်တၢ်လၢ အကဟ့ၣ်ပပှၤကလုာ်တၢ်ဂံၢ်တၢ်ဘါဒီးကမၤဒိၣ်ထီၣ်ထီထီၣ်ပပှၤကလုာ် မ့ၢ်ဒၣ်တခါလၢ မၤဆံးလီၤစှၤလီၤက့ၤပပှၤကလုာ် အတၢ်ဂံၢ်တၢ်ဘါဒီး မၤဆံးလီၤစှၤလီၤက့ၤပပှၤကလုာ်အတၢ်မနုၤအကွၢ်စိဘျီန့ၣ် လၢတၢ်စံးတၢ်ကတိၤအါထံၣ်အကျါန့ၣ် ကကဲထီၣ်တၢ်သူၣ်မံသးမုာ်ဘျီန့ၣ်ဒီး ကမၤလီၤမုၢ်လီၤဖးအါထီၣ်တၢ်. တၢ်လၢတၢ်စံးတၢ်ကတိၤန့ၣ်မ့ၢ်ဝဲဒၣ်တၢ်အီၣ်တခါလီၤ. တၢ်အီၣ်တခါလၢ အနုာ်လီၤလၢနနၤဒီး ဘၣ်နုာ်လီၤလၢနနၤ နုာ်လီၤလၢနသးလီၤ မ့ၢ်တကဲထီၣ်တၢ်သူၣ်မံသးမုာ်လီၤ ကဲက့ၤတၢ်ခီမဲာ် ကဲထီၣ်တၢ်ကွၢ်စူၣ်ကွၢ်တိၢ်လိာ်သး တၢ်ထီဒုၣ်ထီဒါလိာ်သးဒီး အကတၢၢ်န့ၣ်ကဲထီၣ်ဒၣ်လၢတၢ်ဂံၢ်တၢ်ဘါလၢပဒုၣ်ပဒါလၢပဘၣ်ကွၢ်ဆၢၣ်မဲာ်ခဲလၢာ်တဖၣ်အဂီၢ်လီၤ. အဝဲန့ၣ်တၢ်ခံခါတခါ, တၢ်သၢခါတခါန့ၣ်ဒီး ယအဲၣ်ဒိးခဲအံၤ ပတဲလၢအပူၤကွံာ်ယထီဘိယတဲ, ပတဲလၢသုးမီၤစိရိၤန့ၣ် ပၢတၢ်တဘၣ်ဘၣ်, မ့ၢ်သူဝဲဒၣ်အနၢ်, သူဝဲဒၣ်သနူလၢ တၢ်တူၢ်လိာ်အီၤတသ့ဘၣ်, တၢ်ဆီၣ်တံၢ်ဘံၣ်ဘၢ တၢ်ဆီၣ်တံၢ်မၤသရီသပၢ မၤအၢမၤပယွဲတၢ်, ဒီးကတိၤသရီသပၢတၢ် လံၣ်တၢ်လီတၢ်, နာ်က့ဝဲပမ့ၢ်က့ၤကွၢ်လၢပတၢ်အိၣ်ဖျါခဲအံၤ ပတဂၤဘၣ်တဂၤလၢ social media မ့ၢ်ဂ့ၤ တၢ်ဟူးတၢ်ဂဲၤခဲအံၤန့ၣ် ပကျဲန့ၣ်အလဲၤကလီတဘိဃီဒီးသုးမီၤစိရိၤအတၢ်မၤန့ၣ်, ပမ့ၢ်တဲဒ်အံၤန့ၣ် ပတဲလၢပဟးတဲနါစိၤတၢ်လီၤ. ပကနၣ်လၢကနၣ်ကွၢ်လၢမဲာ် ဒ်သိးပတၢ်ဆဲးကျိးဆဲးကျၢဒီးတနီၤကျါဒီပုၢ်ဒီဝဲၢ် သူၣ်ဒူသူၣ်မှံအိၣ်လၢပဖီၣ်လိာ်စု ပတဲသကိးဘၣ်တၢ်အိၣ်လၢ social media န့ၣ်, နတၢ်ဟူးတၢ်ဂဲၤတဘျီခီန့ၣ် ပတဲလၢပ တြီဆၢဝဲဒၣ်သနူလၢအတဘၣ်ဒီး တဘျီတခီၣ်ပတၢ်ဟူးတၢ်ဂဲၤ ပတၢ်ပလုၢ်လၢ်ထူသနူန့ၣ် အကျဲလဲၤဂၤဒီးတဘိဃီ, အဃိသတးန့ၣ်ဒီး ကဲထီၣ်ဝဲဒၣ်တၢ်ကီတၢ်ခဲလၢပပှၤကလုာ်ထံဖိကီၢ်ဖိသ့ၣ်တဖၣ်အဂီၢ် ဒီးပသုးမုၢ်သံၣ်ဘိသ့ၣ်တဖၣ်အဂီၢ်, အဝဲန့ၣ်တခါ ဒီးပထံၣ်ဘၣ်လၢပသုးမုၢ်သံၣ်ဘိအံၤန့ၣ် မၤညါ, မၤညါလၢ ဟ့ၣ်လီၤဝဲသးဆူၣ်ဆူၣ်ဘှဲၣ်ဘှဲၣ်, အိၣ်က့အိၣ်ခီဝဲ ကဲထီၣ်ပှၤက့ပှၤကွဲးမဲာ်တထံၣ်နၤတဟူတၢ်, တနီၤကျါတၢ် ဒိၣ်ထီၣ်ခါဒီးအိၣ်ဒီးမဲာ်ချံတၢ်ချံဒီး စုဂ့ၤခီၣ်ဝါ လီၤကဲအက့ၤပှၤက့ၤပှၤကွဲးမဲာ်ဒီးထံၣ်လၢစုဂ့ၤခီၣ်ဂီၤ နမ့ၢ်က့ၤဆိကမိၣ်က့ၤပှၤသ့ၣ်တဖၣ်န့ၣ် အတၢ်အိၣ်မူဒီး အတၢ်အိၣ်မူအိၣ်ဂဲၤဒီး အတၢ်ကဘၣ်လုၢ်အီၣ်က့ၤနီၢ်ခိသးသမူန့ၣ်ဒီး နမ့ၢ်ဆိကမိၣ်က့ၤ ပပှၤကလုာ်လၢအဟ့ၣ်လီၤတ့ၢ်အသးသ့ၣ်တဖၣ်န့ၣ် အဂီၢ်ဒီး နဆိကမိၣ်မးတဘူးလၢၤဘၣ်. ဒီးတဘျီခါထံၣ်တၢ်, တဘျီခါလဲၤသ့, တဘျီခါအိၣ်လၢအပှဲၤ, လၢတၢ်အဲၣ်ဘၣ်ပှၤကလုာ်ဒ်ထံကီၢ်တဘ့ၣ်ကအိၣ်ဒီးခွဲးယာ်, ဒ်ဟီၣ်ခိၣ်ဒီဖျၢၣ်ကသ့ၣ်ညါလၢပမ့ၢ်ပှၤတကလုာ်ဒီး ပအိၣ်ဒီးခွဲးယာ်န့ၣ် ဒ်ခိၣ်နၢ်နဲၣ်ကျဲအသိး, ခိၣ်နၢ်တၢ်ပၢတၢ်ဆှၢအသိးမၤဝဲအဂ့ၤကတၢၢ်. အဃိသတးန့ၣ်ဒီး မၤဝဲအဂ့ၤကတၢၢ် ပဝဲဟီဒီး လၢယၤကလးန့ၣ် ပကမၤထဲသိးအဝဲသ့ၣ်မၤဝဲ ပမၤတန့ၢ်ဒံးဘၣ်. ဘၣ်ဆၣ်န့ၣ် ပတဲတထံၣ်န့ၣ် ဂၤလၢပသ့န့ၢ်အီၤဘၣ်န့ၢ်အီၤ ပလဲၤတဃဲၤဒီး ပဆၢထၢၣ်ဆံးဒီးဃုာ်ဒီး နတဘျီဘျီန့ၣ် ကဲထီၣ်က့ၤတၢ်လီၤဃံၤ တၢ်လီၤသူၣ်လီၤဘှံးသးလီၤတီၤသ့. မ့တမ့ၢ်ဟီန့ၣ်ဒီး တၢ်လၢယအဲၣ်ဒိးတဲဂၤလၢတၢ်လုၢ်ဘီတဘီဟီန့ၣ်ဒီးဒ်အံၤ, ပကဘၣ်ဃုန့ၢ်သကိးကျဲတဘိလၢပပှၤကလုာ်အံၤ ကအိၣ်ဃူအိၣ်ဖိးမ့ၢ်ဂ့ၤ, ပပှၤကလုာ်တၢ်ထံၣ်ကလီပလိာ်မ့ၢ်ဂ့ၤ, ပဘၣ်ဃုကျဲဒ်လဲၣ်, ဒီးပကဘၣ်ပာ်ဖှိၣ်သကိးတၢ်ဘျုးတၢ်ဖှိၣ်ဖဲပပာ်ဖှိၣ်သ့ ပဘၣ်ပာ်ဖှိၣ်ဒ်လဲၣ်, ပာ်ဖှိၣ်သ့တၢ်လၢပပှၤကလုာ်အဂီၢ်ဒီး လၢတၢ်စူၢ်တၢ်နာ်တဂၤဒီးတဂၤန့ၣ်ဒီး တအိၣ်ဒီးတၢ်မဲာ်သူမဲာ်ဂီၤလၢတၢ်စူၢ်တၢ်နာ်ဖီခိၣ် ပကဃ့သကိးအီၤ, ဒ်သိးတၢ်ခဲလၢာ်ကဘၣ်လီၢ်ဘၣ်စးက့ၤ, ဒီးကမ့ၢ်ဒၣ်ဝဲတၢ်တခါလၢအဂ့ၤလၢပပှၤကလုာ်အဂီၢ်. ပမ့ၢ်မၤလီၤဒ်သိးမုၢ်မဆါတနံၤ ယကွၢ်တကဲထီၣ်တၢ်ဘျုးတၢ်ဖှိၣ်န့ၣ် ကဲထီၣ်တၢ်သူၣ်လီၤဘှံးလီၤတီၤဖးဒိၣ်ဖးကုာ်လီၤ. အဃိန့ၣ် ပကပာ်သူၣ်ပာ်သးသကိးက့ၤ ပပှၤကလုာ်ကညီဖိသ့ၣ်ဧၢ, တၢ်ဆၢကတီၢ်န့ၣ်တဒ်, တၢ်ဆၢကတီၢ်မ့ၢ်ဝဲဆၢကတီၢ်အဂ့ၤ လၢပပှၤကလုာ်အဂီၢ်ဒီး ပကပာ်သူၣ်ပာ်သးသကိးန့ၣ်န့ၣ် မ့ၢ်ဒ်သုးက့ယဲၢ်တဂၤအတၢ်ထံၣ် အတၢ်ပဲာ်ထံနီၤဖးဒီးတၢ်ဟ့ၣ်ဒီးတၢ်ထံၣ်လီၤ. ဒီးတၢ်ယဲၢ်ခါတခါန့ၣ် ယအဲၣ်ဒိးတဲဒ် ပမ့ၢ်တနီၤနီၤဒ်ဒီး ပတဲလၢ ပကတဲလၢ KNU, KNLA, KNDO ဒီး PC, DKBA, ယဲယက့ၤကွၢ်အံၤတၢ်ဆၢကတီၢ်ခဲအံၤန့ၣ် အပူၤကွံာ်ထီဘိယတဲ DKBA ဒီးပပှၤကလုာ်လီၤ. BGF ဒီးပပှၤကလုာ်လီၤ. KNLA ပပှၤကလုာ်လီၤ. KNDO ပပှၤကလုာ်လီၤ. KNU ဒီးမ့မ့ၢ်သ့ၣ်ဒီးသ့ၣ်မိၢ်ပှၢ်လီၤ. KTLA ဒီးတၢ်ပညိၣ်တၢ်ကွၢ်စိလၢပှၤကလုာ်အဂီၢ် ပကိးဖုဒဲးန့ၣ် ပဖီၣ်တၢ်စုကဝဲၤ ပမ့ၢ်လီၤဖး ပလီၤဖးလၢတၢ်ဂ့ၢ်မနုၤလဲၣ်. ပဘၣ်ဃိထံက့ၤ ပဘၣ်ဃုက့ၤအခီၣ်ထံးခီၣ်ဘိ, ပမ့ၢ်ပှၤကလုာ်ဖးဒိၣ်, ဒီးမ့ၢ်ဃိ ပကဲပှၤကညီအံၤ ပဘၣ်အ့ၣ်လိာ်ပသး, ပဘၣ်လီၤမုၢ်လီၤဖးထီဒုၣ်ထီဒါလိာ်သးအကတၢၢ်တအိၣ်လဲၣ်. လၢမိၢ်စိၤပၢ်စိၤ လၢတၢ်ပၢၢ်ဆၢစးထီၣ်တကတီၢ်ဒီးတကတီၢ်, လ့ထံၣ်နီၢ်ကယဲၢ်တဆီဘၣ်တဆီန့ၣ်, တၢ်လီၤဖးကျဲန့ၣ် မနုၤလဲၣ် ပဘၣ်ဃုန့ၢ်က့ၤအစၢတခါဒီး ပကဘၣ်ပာ်ဖှိၣ်သကိးက့ၤသးလၢနီၢ်တယၢ်တဘ့ၣ်ဃီဖီလာ်, တၢ်လုၢ်တဖျၢၣ်ဃီဒီး တၢ်ပညိၣ်တၢ်ကွၢ်စိတခါဃီန့ၣ် တန့ၢ်တသ့ဘၣ်လၢကျဲမနုၤလဲၣ် ပကဘၣ်ဃုက့ၤကျဲစၢဘိန့ၣ်ဒီး ကျဲလၢတၢ်လီၤဖးကျဲန့ၣ် လီၤဖးလၢကျဲဒ်လဲၣ်, ဒီးပဘၣ်ဃိထံက့ၤအီၤ ဒ်သိးပကမၤန့ၢ်က့ၤ ပပှၤကလုာ်တၢ်ခွဲးတၢ်ယာ်န့ၣ် အဝဲန့ၣ်အရ့ဒိၣ်, အဝဲအရ့ဒိၣ်လၢပပှၤကလုာ်ပှၤကညီအဂီၢ်, ပမ့ၢ်အိၣ်ဒၣ်ကါအံၤန့ၣ် ပတၢ်ခွဲးတၢ်ယာ်န့ၣ် ကလဲၤဒၣ်တမဲာ်မဲာ် တမဲာ်မဲာ် တမဲာ်မဲာ် ဃီန့ၣ်ဒီး ပကဘၣ်ပာ်သူၣ်ပာ်သးက့ၤအီၤ ပဝဲကိးဂၤဒဲး ထံဖိကီၢ်ဖိကမျၢၢ်မ့ၢ်ဂ့ၤ ပကဲမိၢ်ကဲပၢ်မ့ၢ်ဂ့ၤ ပတမ့ၢ်ပှၤလၢပှၤပှဲၤနီတဂၤဘၣ် ပကဘၣ်ပာ်သူၣ်ပာ်သးသကိးက့ၤအီၤ, တၢ်တဲန့ၣ် ပတဲအီၤညီညီဖိလီၤ. တၢ်လၢပကမၤထွဲက့ၤန့ၣ် မ့ၢ်တၢ်လၢအကီဒိၣ်မး, ဒီးအဃိသတးန့ၣ်ဒီး ဒ်ပမိၢ်ပၢ်ဖုဖုတဲတ့ၢ်လီၤ, တၢ်ကတိၤန့ၣ် အသီၣ်ဒိၣ်န့ၢ်ဒံးတၢ်မၤဒံး, နာ်က့ဒီး အသီၣ်မ့ၢ်ဒိၣ်န့ၢ်တၢ်မၤဘၣ်ဆၣ်န့ၣ် တကဲထီၣ်ဘၣ်. တၢ်မၤန့ၣ် အမ့ၢ်တသီၣ်န့ၣ် အဝဲကဲထီၣ်, အဃိပကဘၣ်ပာ်သူၣ်ပာ်သးသကိးက့ၤအီၤ. အဃိန့ၣ် ပဝဲကိးဂၤဒဲး ပဝဲပမ့ၢ်ကညီဖိတကလုာ်အံၤ ပလိၣ်ဘၣ်ပတၢ်မနုၤလဲၣ်ဒီး ပကပာ်သူၣ်ပာ်သးသကိးက့ၤအီၤန့ၣ်မ့ၢ် တံသုးက့ယဲၢ်တဂၤ, တံသုးက့ယဲၢ်တဂၤအတၢ်ကွၢ်တၢ် ပဲာ်ဖးနီၤဖးလီၤ. အဃိပသု သမၢ်လၢအီၤဒ်န့ၣ်တဂ့ၤ. နၤလၢနသနၢၣ်ယမၤသ့မနုၤ, ယၤလၢယသနၢၣ်ယမၤသ့မနုၤန့ၣ် ပကဘၣ်သူၣ်ပာ်သးတက့ၢ်. ဒီးလၢအပူၤကွံာ် ယအဲၣ်ဒိးတဲလၢဃုထံၣ်ထံၣ်အကျါ, တၢ်လၢအပူၤကွံာ်န့ၣ် ယဟဲအိၣ်န့ၣ် စးထီၣ်လၢယဟဲနုာ်လီၤလၢ ကီၢ်အမဲရကၤပူၤ လၢထံကီၢ်လၢယဟဲပူၤန့ၣ် ယဟဲနုာ်လီၤစးထီၣ်လၢ ယဟးထီၣ်လၢမဲရမၢလါ September 7 သီ, ယဟဲတုၤကဒါလၢအမဲရကၤပူၤန့ၣ် September 17 သီ, ဒီးယဟဲလၢာ်န့ၣ် ယဃ့တ့ၢ်လၢကစၢ်ယွၤကဟ့ၣ်ယၤတၢ်ဂံၢ်တၢ်ဘါ ဒီးယကသ့မၤစၢၤက့ၤယမူသကိးဒီး ယပှၤကလုာ်ကစၢ်ယွၤကဟ့ၣ်န့ၢ်ယၤတံၤသကိးလၢအဂ့ၤ သရၣ်သမါလၢအဂ့ၤ လၢမ့ၢ်ပှၤလၢအအဲၣ်ထူအဲၣ်ယွၤ ပာ်လုၢ်ပာ်ပှ့ၤပှၤကလုာ်, ဒီးယဃ့ဒီးကစၢ်ယွၤမၤတီကလုာ်ဒီးယၤ, ယထံၣ်န့ၢ်သရၣ်သမါသ့ၣ်တဖၣ် ယပုၢ်ဖိဝဲၢ်ဖိသ့ၣ်တဖၣ် မူဖိကီၢ်ဖိသ့ၣ်တဖၣ်န့ၣ် တအိၣ်ဒီးအတၢ်ဂၢၢ်တၢ်ကျိၤလၢ ကဘံၣ်အမဲာ် ကဒိၣ်ထီၣ်ထီထီၣ်ဒၣ်ဝဲဒီး ကအိၣ်မံသူၣ်မံသးန့ၣ် တအိၣ်ဒ်န့ၣ်နီတဂၤဘၣ်. တၢ်အိၣ်ဖှိၣ်သရၣ်သမါမ့ၢ် ပုၢ်ဖိဝဲၢ်ဖိသရၣ်သမါမ့ၢ်ဂ့ၤ, ဖဲယမ့ၢ်လိၣ်တၢ်မၤစၢၤလၢယပုၢ်ယဝဲၢ် ယမူဖိကီၢ်ဖိ တဘျီဘျီလၢပပှၤကလုာ်လၢထံလီၢ်ကီၢ်တၢ်လိၣ်တၢ်မၤစၢၤန့ၣ် ယတဲထီၣ်န့ၣ် ဆီၣ်ထွဲဝဲတဂၤလၢလီၢ်သနၢၣ် ဖဲအသ့ဖဲအန့ၣ်, တအိၣ်ဒီးတၢ်ဒူၣ်တၢ်ဆၢဘၣ်, တတဲဝဲလၢမၤတကဲဘၣ် မၤတန့ၢ်ဘၣ် မၤတမုာ်ဘၣ် တတဲဝဲနီတဂၤဘၣ်. မၤဝဲဒီးပဂုာ်ကျဲးစၢး ဆီၣ်ထွဲမၤစၢၤပသးတလီၢ်တတီၤဘၣ်တတီၤလၢပတယၢၤထီၣ်ကီၢ်ထီၣ်နာ်က့ဒီး ပမၤစၢၤဘၣ်တတီၤတတီၤ ခီဖျိလၢမူအါဂၤ တကီၢ်အါဂၤ ပုၢ်ဖိဝဲၢ်ဖိအါဂၤ အကပၢၤကဝါအတၢ်ဟ့ၣ် ဒီးလဲၤဝဲဒၣ်ဂ့ၤဂ့ၤဘၣ်ဘၣ်. ဒီးစးထီၣ်ဖဲလၢ တၢ်ဆီၣ်ထွဲမၤစၢၤအဂံၢ်အဘါစၢ်လီၤဒီး ယပာ်ဖျါက့ၤတၢ်လိၣ်တၢ်လဲၤသ့ၣ်တဖၣ်လၢ ယပှၤကလုာ် တအဲၣ်ဒိး ဒီနူဒီနၤလၢ တအဲၣ်ဒိးဆီၣ်ထွဲမၤစၢၤလၢတၢ်ဂံၢ်စၢ်လီၤန့ၣ် တဘျီခါဖဲပှၤကညီဒုးလိာ်ယၤလိာ်သး လၢညါခီပလဲၤခးဝဲဒၣ်သုးခိၣ်အဲၣ်ခွံတဘျီ ဒီးဖျါထီၣ်ဝဲဒၣ်လၢကညီဖိ ကကီကညီဖိမၤအၢမၤသီလိာ်သးဖဲန့ၣ်န့ၣ်န့ၣ် ယဃ့က့ၤတၢ်တိစၢၤမၤစၢၤန့ၣ် ပတအဲၣ်ဒိးပာ် ပတအဲၣ်ဒိးကနၣ်ဃုာ်လၢၤ ပှၤတဲက့ၤယၤလၢ ပပှၤကလုာ်အံၤ တၢ်ဃူတၢ်ဖိးတအိၣ်ဘၣ် တမ့ၢ်ခဲဘၣ် လၢမိၢ်စိၤပၢ်စိၤ မၤဒ်လဲၣ်ဒ်လဲၣ်န့ၣ် ပဝဲထံဖိကီၢ်ဖိဘၣ်ဘၣ်ကွၢ်ဆၢၣ်မဲာ်လီၤ. ပတဲဒၣ်ဒီးတူၢ်လိာ်ပတၢ်တသ့ဘၣ်. ပဟ့ၣ်ကူၣ်အီၤဒီးတကနၣ်တၢ်ဘၣ်. အဃိသတးန့ၣ်ဒီး မၤသးဘျီန့ၣ် ယတၢ်ဆီၣ်ထွဲမၤစၢၤလၢယဃ့မူဃ့ကီၢ်န့ၣ် မၤသး ကီထီၣ်တစဲးဒီး မၤသးယလီၤဘှံးထီၣ်စဲး ယသးလီၤဘၣ်ဒိထီၣ် လၢကျဲဝဲန့ၣ် ဒီး လၢအပူၤကွံာ်န့ၣ် ဒ်သိးယတဲလီၤ တမ့ၢ်လၢ ယတဂၤဃိ ယမၤန့ၢ်ယမၤသ့ ယအူကလံၤလၢ social media မး ပှၤအါဂၤတၢ်ဆီၣ်ထွဲ တုၤဒၣ်လဲာ်လၢယဟဲအိၣ်လၢထံဂၤကီၢ်ဂၤန့ၣ် ယဃ့တၢ်မၤစၢၤ ယက့ၤဃ့ဖျိလၢဝ့ၢ်တကူၣ်ဒံး ဝ့ၢ်တကူၣ်န့ၣ် မၤစၢၤပှၤအိၣ်ဒံး မၤစၢၤပှၤန့ၣ် ဆှၢန့ၢ်ပှၤလၢအပူၤကွံာ်န့ၣ် ဆှၢန့ၢ်ပှၤလၢဖၣ်ပူၣ်ဘၣ် ဒီးပအိၣ်လၢအံၤန့ၣ် ပဃ့တၢ်လၢ ပဃ့ကဒါက့ၤတၢ်လၢတၢ်လၢကီၢ်ပယီၤန့ၣ် ပဒီပုၢ်ဒီဝဲၢ်လၢ Malaysia, Singapore ဧါ လၢကီၢ်လီၤသူကီၢ်လၢလဲၤအိၣ်တၢ်လီၢ်တီၤတီၤ ပဃ့ဆီၣ်ထွဲမၤစၢၤပှၤ ဆှၢလီၤဒၣ်ရဲၣ်န့ၢ်ပှၤ ရဲၣ်ကျဲၤန့ၢ်ပှၤဒ်န့ၣ်အိၣ် စးထီၣ်ဖဲပပှၤကလုာ်န့ၣ် မၤကဒါလိာ်က့ၤအသး တဘၣ်ဘျီးဘၣ်ဒါလီၤန့ၣ် ပပှၤကလုာ်ထံဂၤကီၢ်ဂၤန့ၣ် သးဟးဂီၤ ဒီးသးဘၣ်ဒိက့ၤလၢ ပပှၤကလုာ်အံၤ မ့ၢ်တဖျါသးဒ်လၢလီၢ်ကီအတၢ်ခွဲးတၢ်ယာ်ဘၣ်. မၤတၢ်လၢတဂၤပကိးယ့ တဂၤလၢဂုာ်တၢ်လီၢ်တၢ်လၤ တဂၤလၢဂုာ်တၢ်စုလီၢ်ခီၣ်ခိၣ် အတထံၣ် အမၤသးဒီး ကွၢ်ကၠိ အတၢ်ပညိၣ်တၢ်ကွၢ်ကၠိန့ၣ် လီၤကဒုဘ့ၣ်. အဃိဒီးထံဖိကီၢ်ဖိတနီၤန့ၣ်ထံၣ်က့ၤဝဲဒ်န့ၣ် ဒီးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး တမ့ၢ်တၢ်အကတၢၢ်လၢပပှၤကလုာ်ကညီအဂီၢ်ဒံးဘၣ်. တၢ်လၢယအဲၣ်ဒိးတဲလၢခံကတၢၢ်န့ၣ် တၢ်ဆၢကတီၢ်အိၣ်ဒံး ဒီးပကဘၣ်ကနၣ်လိာ်က့ၤသးယၤခီယၤခီ တၢ်ပီးတၢ်တဲ တၢ်စံးတၢ်ကတိၤလၢ social media ပသုတအိၣ်ဒီးတၢ်နီၤဖးလိာ်သး တဲဆူးတဲဆါလိာ်သးဒိၣ်ဒိၣ်မုၢ်မုၢ်လၢၤတဂ့ၤ. ဒီးပမၤသ့လၢပသနၢၣ် ပကမၤသကိး ဒီးပကဟ့ၣ်ကူၣ်ဖးလိာ်သကိးသး ပသုတအိၣ်ဒီးတၢ်ဒူၣ်တၢ်ဆၢတဂ့ၤ တခါ အဝဲန့ၣ်န့ၣ် တၢ်မ့ၢ်ကီးန့ၣ် ယတဲတၢ်ဃုခါ တၢ်နွံခါတခါန့ၣ် ယအဲၣ်ဒိးတဲ KTLA လၢအကတၢၢ်န့ၣ် ယအဲၣ်ဒိးတဲလၢ KTLA ကီၢ်သူလ့ၤသုးမုၢ်ဒိၣ် ခိၣ်နၢ်ဒိၣ်ပၢၢ်လၢအဆံးကတၢၢ် သုအိၣ်ဆၢထၢၣ်န့ၣ် သုကဆၢထၢၣ်လၢထံဖိကီၢ်ဖိအဂီၢ် လၢသုပှၤကလုာ်အတၢ်ပညိၣ်တၢ်ကွၢ်စိအဂီၢ် ကီၢ်သူလ့ၤကိးဖုဒဲးလီၤ. တမ့ၢ်ထဲလၢ KTLA တဖုဘၣ်. နာ်က့ဒီး သုအိၣ်ဆၢထၢၣ်ဒ်န့ၣ်အသိးန့ၣ် သုထံဖိကီၢ်ဖိဟ့ၣ်ဂံၢ်ဘါသု ဆီၣ်ထွဲမၤစၢၤသုတသ့ဖဲသ့တန့ၢ်ဖဲန့ၣ်န့ၣ် လဲၤအီၤလၢတၢ်မ့ၢ်တၢ်တီအကျဲ ဒီးဆၢထၢၣ်လၢတၢ်တီတၢ်လိၤအကျဲ ဒီး ဒ်သုဃ့ထီၣ်လၢထံဖိကီၢ်ဖိသုတၢ်ပညိၣ်တၢ်ကွၢ်စိလၢ မ့ၢ်ဘၣ်လဲၤလၢနီၢ်ယူၢ်ဒီးဆီၣ် လဲၤလၢနီၢ်ယူၢ်ဒီးဆီၣ်, မ့ၢ်ဘၣ်လဲၤလၢတၢ်ဂံၢ်စၢ် တၢ်ကူစါယါဘျါ လဲၤလၢတၢ်ကူစါယါဘျါ, မ့ၢ်လဲၤလၢတၢ်အိၣ်ဆူၣ်အိၣ်ချ့ လဲၤလၢတၢ်ကူၣ်ဘၣ်ကူၣ်သ့ လဲၤလၢတၢ်ကူၣ်ဘၣ်ကူၣ်သ့, သုတမ့ၢ်ဃ့လၢတၢ်ကူၣ်ဘၣ်ကူၣ်သ့ဒီးလဲၤလၢနီၢ်ယူၢ်နီၢ်ဆီၣ်, ဃ့လၢနီၢ်ယူၢ်ဒီးဆီၣ် လဲၤလၢတၢ်ကူၣ်ဘၣ်ကူၣ်သ့ လဲၤလၢတၢ်အိၣ်ဆူၣ်အိၣ်ချ့န့ၣ် တဘၣ်ဘျီးဘၣ်ဒါဘၣ်န့ၣ်ဒီး လၢခံကကဲထီၣ်တၢ်လီၤပှီၢ်, သုတကဲထီၣ်တၢ်လီၤပှီၢ်တဂ့ၤ ကဲခိၣ်နၢ်န့ၣ် တီဒီးသုထံဖိကီၢ်ဖိ, တီဒီးသုပှၤကလုာ်, တီဒီးသုသုးမုၢ်သံၣ်ဘိ ဖဲသုမၤဃ့ထီၣ်လၢထံဖိကီၢ်ဖိတခါအံၤခါအံၤ လၢထံဖိကီၢ်ဖိသးဆူၣ်သူၣ်ဆူၣ်သးဂဲၤမၤစၢၤသုအဖၢနုာ်န့ၣ် ဒ်သုလိၣ်ဘၣ်အသိးန့ၣ် မၤအီၤဒ်သုလိၣ်ဘၣ်အသိး, ဃ့လၢပှ့ၤဃဲၣ်ဒီးပှ့ၤလၢကွါ, ဃ့လၢကွါဒီးပှ့ၤလၢဃဲၣ်န့ၣ် တဘၣ်လိာ်ဖိးဒ်ဒီးသုတၢ်မ့ၢ်တဃ့ဒီးထံဖိကီၢ်ဖိမ့ၢ်သ့ၣ်ညါန့ၣ် အဂံၢ်ကစၢ်လီၤ အဘါကစၢ်လီၤ. သုတမၤတၢ်ဒ်န့ၣ်ဂ့ၤ သုမုၢ်ဒိၣ်တဖုဂ့ၤတဖု လၢသုမ့ၢ်အိၣ်ဒီးတၢ်ပညိၣ်တၢ်ကွၢ်စိလၢသုပှၤကလုာ်အဂီၢ်န့ၣ် ယၤတဂၤယတၢ်ထံၣ်, အဝဲန့ၣ်ယတၢ်ဟ့ၣ်ကူၣ်တခါဒီးယတၢ်ပာ်ဖျါထီၣ်ယတၢ်ထံၣ်, သုတကဲထီၣ်ဒ်န့ၣ်တဂ့ၤအဂီၢ် ဒီးလၢအသီတထံၣ် ဃီထံၣ်တထံၣ်န့ၣ် ယအဲၣ်ဒိးတဲကါအံၤ, ပဝဲတနီၤလၢပဒီပုၢ်ဒီဝဲၢ် မိၢ်ပၢ်သူၣ်က့သးပှၢ်တနီၤလၢ ပသုးရိၣ်မဲခိၣ်ကျၢၢ် အနၢၤဒါဘိၣ်မၠးဟဲဟံးထီၣ်အီၤတၢ်ခွဲးတၢ်ယာ် ဟံးလီၤဟံးလီၤန့ၣ် တမ့ၢ်တၢ်လီၤတိၢ်လီၤဆီ မ့ၢ်ဒၣ်တၢ်တခါလၢတၢ်ပနီၣ်ဖိတခါလၢပှၤလၢအဲၣ်ပှၤကလုာ် အဲၣ်ဒိးဟ့ၣ်ဂံၢ်ဘါက့ၤ အပှၤကလုာ်ထံဖိကီၢ်ဖိမ့ၢ်သုးမုၢ်သံၣ်ဘိမ့ၢ်ဂ့ၤဒီး တၢ်ပာ်လုၢ်ပာ်ပှ့ၤအီၤဒီးတၢ်ဟ့ၣ်အတၢ်ပနီၣ်, တၢ်ဟ့ၣ်အတၢ်ပနီၣ်တဂၤဒီးတဂၤန့ၣ် ဆိကမိၣ်မ့ၢ်ထံ ဃံးမ့ၢ်ဘျဲး ယုၢ်မ့ၢ်နုာ် သုမၤထီၣ်လၢ သုအိၣ်လၢပှၤထံပှၤကီၢ် သုမၤအီၤဒီး သုမၤပာ်ဖျါထီၣ်သုသးလၢ social media သုထီၣ်ဒီးသုလီၢ်သုလၢ်သုရဲၣ်သုဖီန့ၣ်ဒီး မုၢ်တနံၤန့ၣ် တၢ်က့ၤဘၣ်ဒိမတၤလဲၣ်, ဘၣ်ဒိက့ၤဒၣ် ပှၤလၢဟ့ၣ်လၤဟ့ၣ်ကပီၤသုတဂၤဒီး ပှၤလၢအနာ်န့ၢ်သု, ပှၤလၢနာ်န့ၢ်သုဒီးသုကဘၣ်နာ်န့ၢ်အီၤ, ပှၤလၢအဟ့ၣ်လၤဟ့ၣ်ကပီၤသု သုကဘၣ်ဟ့ၣ်လၤကပီၤ. တၢ်မၤဒံးခါန့ၣ် တမ့ၢ်လၢပှၤလၢအဟ့ၣ်လၤဟ့ၣ်ကပီၤနၤန့ၣ် ကဲက့ၤဒီး နမၤသူက့ၤအမဲာ် နပျၢ်သူက့ၤအမဲာ်, နမၤသရီပာ်က့ၤတၢ်ဟ့ၣ် နမၤသရီပာ်က့ၤ ပှၤပာ်လၤပာ်ကပီၤနၤလီၤ. ယၤတဂၤအံၤတၢ်ထံၣ် အဃိန့ၣ်ဒီး တၢ်လီၢ်တၢ်လၤန့ၣ် တမ့ၢ်လၢပှၤဟ့ၣ်သုလၢ သုအိၣ်ဒီး သုခိၣ် သုအိၣ်ဒီးလၢထံဂၤကီၢ် သုကအိၣ်ဒီးသုသုးမုၢ်သံၣ်ဘိလၢ သုကပၢတၢ်ဆှၢတၢ်လၢတၢ်လီၢ်တတီၤတတီၤတမ့ၢ် မ့ၢ်ဒၣ်တၢ်တခါလၢတၢ်ပနီၣ်တခါလၢပှၤဟ့ၣ်လၤဟ့ၣ်ကပီၤသု ခီဖျိသုအဲၣ်သုပှၤကလုာ်အဃိဒီး မ့ၢ်ဝဲဒၣ်တၢ်ပနီၣ်တခါတၢ်လၤကပီၤတခါလီၤ. တမ့ၢ်တၢ်လၢ အအိၣ်ဒီးစိကမီၤဒ်သိးပသုးမုၢ်သံၣ်ဘိလၢထံလီၢ်ကီၢ်ပူၤ အိၣ်ဒီးအလီၢ်လၤန့ၣ်မး ထံလီၢ်ကီၢ်ပူၤကျါဒီး မ့ၢ်တီထီၣ် ဆၣ်တီထီၣ်ဖီတီထီၣ်ပျံၤဘီ ထီၣ်ဒီးပျံၤဘီဘျီန့ၣ် အိၣ်ဒီးတၢ်စိတၢ်ကမီၤလၢအဒုၣ်အဒါအဖီခိၣ် ဒီး အိၣ်လၢတၢ်ပၢ အိၣ်ဒီးတၢ်ပၢတၢ်ပြး တၢ်လၢပမၤတန့ၢ်ဝဲကဘၣ်ကျဲၤဝဲ တၢ်လၢပမၤတသ့ဝဲကဘၣ်မၤဝဲ အန့ၣ်ပှၤသ့ၣ်တဖၣ်န့ၣ် အိၣ်ဒီးတၢ်စိတၢ်ကမီၤဒ်န့ၣ် ပဝဲလၢ ပထီထီၣ်မုၢ်မဆါတနံၤ တမ့ၢ်ဘၣ်တၢ်စိတၢ်ကမီၤဒ်န့ၣ်ဘၣ်. အိၣ်ဒၣ်တၢ်တခါလၢ တၢ်လီၢ်တၢ်လၤတခါလၢ တၢ်ဟ့ၣ်သုတၢ်ပနီၣ်တခါလၢသုကဘၣ်မၤစၢၤက့ၤသုပှၤကလုာ်အတၢ်ကီတၢ်ခဲ လၢထံလီၢ်ကီၢ်ပူၤ ဖဲသုမၤသံသုမၤန့ၢ် ဒီးတၢ်ပာ်ပနီၣ်သုလၢ ပှၤမၤသကိးတၢ်ဖိတဂၤ ဒီးတၢ်သ့ၣ်တဖၣ်န့ၣ်မ့ၢ်ဒၣ်တၢ်ပနီၣ်တခါ မ့မ့ၢ် မ့ၢ်ဒၣ်တၢ် process တခါဒ်သိး အပနီၣ် အပတီၢ်အိၣ်ဖဲဒၣ်လၢ လဲၤမၤဖိတဘ့ၣ် ဒီးတၢ်ပနီၣ်ဖိတခါလၢသုဂီၢ်လီၤ. တမ့ၢ်လၢ ပှၤဟ့ၣ်သုလၢ ယၤအံၤ ယမ့ၢ်ကီၢ်ခိၣ် ယမ့ၢ်သုးခိၣ်ကျၢၢ် ယမ့ၢ် တၢ်န့ၣ်ဒီး ယကဒိၣ်စိ ယကထီထီၣ်ဒီး ပှၤကထံၣ်ဒိၣ်ယၤ ပှၤကထံၣ် ပှၤကဟ့ၣ်လၤဟ့ၣ်ကပီၤယၤတမ့ၢ်ဘၣ်. တၢ်သ့ၣ်တဖၣ်န့ၣ်မ့ၢ်ဒၣ်တၢ်တခါလၢ သုမ့ၢ်မၤဒ်န့ၣ်န့ၣ် နီၣ်ဂံၢ်တၢ သုလၤသုကပီၤဟးဂီၤ, နီၣ်ဂံၢ်ခံ ပှၤလၢဟ့ၣ်လၤဟ့ၣ်ကပီၤသုဒ်န့ၣ်ဒီး ပှၤဟ့ၣ်လၤဟ့ၣ်ကပီၤသုဂၤန့ၣ် ပှၤထံၣ်ဆံးအီၤ ပှၤထံၣ်အံၣ်အီၤ ပှၤထံၣ်သရီတပါအီၤ, ဒီး နီၣ်ဂံၢ်သၢတခါခါန့ၣ် သုမၤလီၤဖးက့ၤ ကဒဲကဒဲတၢ်ထံၣ်တၢ်ကွၢ်ကၠိဘျီ တၢ်ဃူတၢ်ဖိးတအိၣ်လၢၤဘၣ်. ဒီးသုကဘၣ်ပာ်လၤပာ်ကပီၤလီၤ သုနီၢ်ကစၢ်သး, သုကဘၣ်ပာ်လၤပာ်ကပီၤပှၤလၢဟ့ၣ်လၤဟ့ၣ်ကပီၤသု, ဒီးသုကဘၣ် သုတအိၣ်ဒီးတၢ်ဒူၣ်တၢ်ဆၢလၢ ပဝဲပှၤဖီၣ်တၢ်စုကဝဲၤတဂ့ၤ, ပှၤတူၢ်တၢ်လၢ ပှၤဂီၢ်တၢ်လၢ တူၢ်တၢ်လၢအစုမုၢ်တဂၤဒီး ပဂီၢ်လၢနီၢ်က့တဂၤန့ၣ် အတီကတၢၢ်လၢပှၤလၢဂီၢ်လၢအစုတဂၤလီၤ. တူၢ်လၢအစုမုၢ်တဂၤ မ့မ့ၢ်လၢပဝဲပဂီၢ်ကၠိလၢနီၢ်က့ဒီး တမ့ၢ်တၢ်အတီခဲလၢာ်အဘၣ်ခဲလၢာ်ဘၣ်. အဃိသတးန့ၣ် ပကပာ်သူၣ်ပာ်သးသကိးက့ၤ အဝဲယတၢ်ဟ့ၣ်ဒီးယတၢ်ထံၣ် မ့ၢ်ဘၣ်ဒီးဟံးန့ၢ်မ့ၢ်ကမၣ်ဒီးတဲကွံာ် ယဒီပုၢ်ဒီဝဲၢ်လၢအနာ်တၢ်ကိးဂၤဒဲး မ့ၢ်အဲၣ်ဒိး comment ဟံးကွံာ်ဖး ဟံးကွံာ်ဖးသ့, ပဝဲပတဂၤလီၤန့ၣ် တမ့ၢ်တၢ်လၢတၢ်ပှဲၤဘၣ်နီၤ. ယတၢ်တဲလၢဟါဒီးကတီၢ်နၣ်ရံၣ်ဝဲန့ၣ် တၢ်အါတစှၤယတဲဒၣ်ထဲလီၤ. မ်ကစၢ်ယွၤကဆိၣ်ဂ့ၤဘၣ်ယပှၤကလုာ်လၢဟီၣ်ခိၣ်ဒီတဖျၢၣ်ညါလၢကဘ့ၣ်မုာ်သးဖှံ, ကမၤမုာ်အီၤဝံၤ, ကကၢပှ့ၤကၢကလံၤ ကအိၣ်ကၢအိၣ်ခိး, ကကၢမုၢ်ကၢပှၢ်တဂၤဒီးကိးနီၢ်ဂၤဒဲးဒိၣ်ပှဲၤလၢအဆံးကတၢၢ်န့ၣ်မ့ၢ် ထံသုးက့ယဲၢ်အတၢ်ဆၢဂ့ၤ ဒီးဆၢမုၢ်လၢ် လၢယပှၤကလုာ်အတၢ်အိၣ်မူအိၣ်ဂဲၤပူၤ ဒိၣ်ပှဲၤလၢအဆံးကတၢၢ်တဂၤဒီးကိးနီၢ်ဂၤဒဲးလီၤ. တၢ်ဘျုး, ယွၤဆိၣ်ဂ့ၤကိးဂၤဒဲး.